အိၣ်ဆူၣ်အိၣ်ချ့ကိးဂၤဒဲးနီၤ, သမူသကိး မိၢ်ပၢ်သရၣ်သမါ ပထံၣ်လိာ်သးအသီတဘျီ, တနံၤညါအံၤ လါကၠူၤသီ 30, 2025 ယကတဲတၢ်ကစီၣ်ခံဘိတဘိန့ၣ်လီၤ. ဒီးတၢ်ကစီၣ်ခံဘိတဘိအံၤနီၤ ယကတဲအီၤဒီးယမၤန့ၢ်တၢ်ကစီၣ်အ link ယကပာ်လၢ YouTube တၢ်ဂီၤမူဖီလာ် လဲၤကွၢ်ဝဲဒၣ်သ့. ပကတဲန့ၢ်လိာ်သးဘၣ်ဃးလၢ Iran တၢ်ဂ့ၢ်တစဲးမ့ၢ်နီၤ. ပတတဲအါအါဘၣ်ဃးဒီး nuclear တၢ်ဂ့ၢ်တၢ်ကျိၤဒီး ပကတဲဘၣ်ဃးလၢတၢ်စုတၢ်ကဝဲၤတစဲးဖိ ဘၣ်မနုၤဃိလဲၣ်, ဒ်သိးလၢအပူၤကွံာ်ကဲထီၣ်သး တနွံခံနွံ လၢ အံၣ်စရ့လးစးထီၣ်ခးဝဲဒၣ် Iran, ပှၤထွဲထီၣ်ခံ အမဲရကၤလဲၤ bomb ဝဲဒၣ် Iran nuclear တၢ်လီၢ်သၢတီၤ, ပတဲန့ၢ်လိာ်သးဘူးထီၣ်ဘးဒီနွံယါနီၤ ဘၣ်ဃးဒီး nuclear တၢ်ဂ့ၢ်တၢ်ကျိၤန့ၣ်, ဒီးခဲခဲန့ၣ် ကဲဒ်သိးထွံၣ်ဒံးသၣ်မံညီလီၤ အ့ၣ်လိာ်သးတဲအါလိာ်သးဘၣ်ဖၢလီၤ. အန့ၣ်ဂၤတဲသးနၢၤတၢ် အန့ၣ်ဂၤတဲသးနၢၤတၢ်သ့ၣ်ညါလၢၤဘၣ်. ပတတဲတၢ်ဂ့ၢ်သ့ၣ်တဖၣ်န့ၣ်လၢၤဘၣ် ခဲခဲန့ၣ် ပကတဲဝဲဒၣ်လၢ Iran တၢ်ခးအီၤဘျီဝဲအံၤ အသီတဘျီလၢပၣ်ဃုာ်ဝဲဒၣ်ဒီးအမဲရကၤဝံၤလီၢ်ခံန့ၣ် assessment က့ၤထိၣ်ထံဒွးထံက့ၤကၠီၤကွၢ်ဝဲဒၣ်အကံၢ်အစီ မ့မ့ၢ်လၢ IAEA အခိၣ် Rafael Grossi လၢအဆဲးကွၢ်ဝဲဒၣ် Iran တၢ်စုတၢ်ကဝဲၤဘၣ်ဃးလၢတ့ထီၣ် nuclear ဖီ nuclear အမနုၤမတၤသ့ၣ်တဖၣ်န့ၣ် အဝဲတဲဝဲ တဲဝဲဖဲအသ့ၣ်ညါဒီးအမၤန့ၢ်ဝဲတၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ တဲဝဲဒၣ်ဝံၤတဘျုးဘျီလံ. တဲဝဲဒၣ်တခီနၢ်နၢ်လီၤလၢ ခီပညီ မ့ၢ် အဝဲတၢ်လဲၤခးဝဲဒၣ် အမဲရကၤလၢ sorry တၢ်လဲၤခးဝဲဒၣ် Iran တဘျီအံၤန့ၣ် Iran nuclear တၢ်လီၢ်တၢ်ကျဲသၢတီၤဒီးဘၣ်ဟးဂီၤဖးနးယါ ဘၣ်သ့ၣ်သ့ၣ်တၢ်ကံလိ 400 န့ၣ် ကဟးဂီၤတနီၤဧါ, ဘၣ်သ့ၣ်သ့ၣ်ကထံၣ်ကၠီၤဧါ, ဘၣ်သ့ၣ်သ့ၣ်ကလဲၤအိၣ်တၢ်လီၢ်ဖဲလဲၣ်န့ၣ် သးတသ့ၣ်ညါလီၤတံၢ်စ့ၢ်ကီးဘၣ်. သနာ်က့န့ၣ် သးသ့ၣ်ညါတမံၤလီၤလၢ မုၢ်မဆါတနံၤညါ Iran အတၢ်ကူၣ်ဘၣ်ကူၣ်သ့ဘၣ်ဃးလၢအဝဲကတ့ထီၣ်ဝဲဒၣ် nuclear တၢ်ဖံးတၢ်မၤ တၢ်ရဲၣ်တၢ်ကျဲၤ project production လီၢ်ကျဲသ့ၣ်တဖၣ်န့ၣ် တမ့ၢ်တၢ်ထမဒါဘၣ်မ့ၢ်နီၤ, တမ့ၢ်တၢ်လၢ အကလီကလးဘၣ် တဲဝဲဒၣ် နမ့ၢ်ဘၣ်မၤဟးဂီၤအီၤန့ၣ် နကဘၣ်မၤစ့ၢ်ကီးဖးနးတဘျုးပတီၢ်တဘျုးကထြၢညါ, အဝဲတဲဝဲဒၣ်ဒ်န့ၣ် လၢအသ့ၣ်ညါဝဲဒၣ်အလဲၤကွၢ်စူၣ်ဝဲလၢအမဲာ်ချံဒီးထံၣ်ဘၣ်ဝဲအသိးန့ၣ်မ့ၢ်နီၤ. ဒီးအဝဲတဲတၢ်ခဲလၢာ်ခဲဆ့ကိးမံၤဒဲးအဃိန့ၣ်ဒီး Iran န့ၣ် သးတမံအီၤဘၣ် လၢအဝဲတဲဖျါတၢ်ဂ့ၢ်တၢ်ကျိၤဘၣ်ဃးလၢ Iran တၢ်ဖံးတၢ်မၤ အိၣ်ဒီးမနုၤအိၣ်ဒီးမတၤ လဲၤထံၣ်န့ၢ်ဝဲ ဟဲက့ၤတဲဝဲ report ဝဲခဲလၢာ်ခဲဆ့, ပသ့ၣ်ညါလၢခိၣ်ချၢဒီဖျၢၣ်ဒီးဝဲန့ၣ် ပသ့ၣ်ညါဘၣ်ပနၢ်ဟူဘၣ်စ့ၢ်ကီးအဖီခိၣ်န့ၣ်ဒီး Iran တနာ်အီၤလၢၤဘၣ်အဃိန့ၣ် Iran တဲဝဲဒၣ်ဒီးတပာ်ဖှိၣ်မၤသကိးတၢ်ဒီးအီၤလၢၤဘၣ်. ဒီး Iran ကမၤဝဲဒၣ်တၢ်ဖံးတၢ်မၤ project ဆူမဲာ်ညါ ကစဲးလဲၤဒံးအသး ကဲ anyway ဒ်လဲၣ်ဂ့ၤဒ်လဲၣ်ဂ့ၤဒုဒီး ပကတဲလဲၣ် 35 မျးကယၤနီၤ, တၢ်ကစီၣ်တဲဝဲဒၣ် 35 မျးကယၤလၢ Iran အကဘီယူၤ ဟးဂီၤကွံာ်ဝဲဒၣ်လၢ အံၣ်စရ့လးလဲၤခးအီၤ, ပကိးဝဲဒၣ်လၢ Lion Operation, Lion Rising Operation လၢဘျီအဝဲအံၤ ကဘီယူၤဘ့ၣ် 200 300 လဲၤခးဝဲဒၣ် Iran အပူၤကွံာ်တနွံခံနွံမ့ၢ်နီၤ, စးထီၣ်သးလၢ June 13 သီန့ၣ် ဒ်သိးပတဲန့ၣ်မ့ၢ်နီၤ, တဆီဆီပၢၢ်တုၤဝဲဒၣ်လၢ အဝဲအကတၢၢ်ဖဲ အမဲရကၤလဲၤ bomb ဝဲဒၣ် Iran န့ၣ်လီၤ. ဒီး က့ၤထိၣ်ထံကၠီၤထံဒီး အံၣ်စရ့လးခးအီၤဟးဂီၤဖးရးနီၤ, ပၢၢ်တုၤလၢပကိးဝဲဒၣ် အဝဲဒၣ် Evin နီၤ လၢ town တဖျၢၣ် လၢတၢ်ပာ်ဖှိၣ်ဝဲဒၣ်ပှၤမၤထံရူၢ်ကီၢ်သဲးလၢအိၣ်ဒီးတၢ်ထံၣ်တလီၤပလိာ်ဘၣ်လၢအထီဒါဝဲဒၣ် အယတလီၢ်ခါမးလံ ပဒိၣ်ခဲတဖုလၢပၢတၢ်လၢ Iran န့ၣ်မ့ၢ်နီၤ, ထီၣ်တဖျၢၣ်န့ၣ်စ့ၢ်ကီးန့ၣ် ခးဝဲဒၣ်ဖဲန့ၣ်ပှၤသံတဘျုးဆံညါစ့ၢ်ကီး, ဒီးတၢ်ဂုၤတၢ်ဂၤနီၤ ပကတဲတ့ၢ်မးလၢဘၣ်ဃးလၢကဘီယူၤ အဝဲ ကဘီယူၤ 35 မျးကယၤလၢ Iran အတၢ်အိၣ်န့ၣ် ဟးဂီၤဝဲဒၣ်လၢအံၣ်စရ့လးခးအီၤလၢပကိးဝဲဒၣ် Lion Rising Operation ဘျီအဝဲအံၤန့ၣ်လီၤ. အဃိသတးဒီး Iran က့ၤဆိကမိၣ်ဝဲ ကဘၣ်မၤပှဲၤဝဲဒၣ်အကဘီယူၤန့ၣ်လီၤ. အကဘီယူၤသ့ၣ်တဖၣ်န့ၣ် တမ့ၢ်နီၢ်ဆါကဘီယူၤလၢ အယူၤခးဒၣ်ဒ်သိး အံၣ်စရ့လးကဘီယူၤယူၤခးဒၣ်ဘၣ်. အကၠီလီၤဝဲဒၣ်ဖဲ runway လၢကဘီယူၤပျီအလီၢ်န့ၣ်လီၤ. အိၣ်ဖဲန့ၣ်တဘ့ၣ်တဘ့ၣ် 35 မျးကယၤန့ၣ် အံၣ်စရ့လးလဲၤ strike လဲၤခးဟးဂီၤမ့ၢ်နီၤ. ဒီးတကးဒံးဘၣ်အ defense အ radar ဟးဂီၤလၢာ်ကၠီ, ဒီသဒၢမူကပိာ်တန့ၢ်ဘၣ်နီၤ, မ့ၢ်န့ၢ်ကန့ၣ် အတၢ်တဟးဂီၤတဘၢဘၢန့ၣ်ဘၣ်. တၢ်စုကဝဲၤညါ Iran သူစုကဝဲၤန့ၣ် လဲၤထိၣ်သတြီၤလၢအမဲရကၤတၢ်ဘၣ်ဝဲလဲၣ်. အံၣ်စရ့လးနီထီၣ်ကဘီယူၤတဘ့ၣ်ဘ့ၣ်ဒၣ် F-15, 15A, 16, ဒီး 15B, 35, အတၢ်တအိၣ်ဘၣ်ဖဲ B-2 ဂၤန့ၣ် ပတဲဝဲဒၣ် B-2 ဒီး အဝဲ Raptor မ့ၢ်နီၤ, F-22 တအိၣ်ဘၣ်. Sorry. ဒီးတဲဖဲလဲၣ်တဲတဲဒီး Iran ဒုဒၣ် မ့ၢ်တဲအီၤဒု ဘၣ်ဃးလၢမူကပိာ်လိၤတခီပၤန့ၣ်ဒု နလဲၤထိၣ်သတြီၤလၢအံၣ်စရ့လးတသ့ဘၣ်မ့ၢ်နီၤ, ပတီၢ်တထီၣ်ဘးဘၣ်. ဒီးတမ့ၢ်နီၢ်ဆါကဘီယူၤန့ၣ် ယူၤယူၤခးလိာ်သးဒ်သိးလၢ အဝဲဒၣ် Pakistan ဒီး India ခးလိာ်သးမဟါတမ့ၢ်ဘၣ်. Pakistan ဒီး India ခးလိာ်သးမဟါန့ၣ် နၤယူၤယၤယူၤ, ယူၤလၢတဂၤကစၢ်မူကပိာ်လိၤဒီးခးကၠိလိာ်သးလီၤ. အဝဲတၢ်တမ့ၢ်ဘၣ် အံၣ်စရ့လးလဲၤခးလၢအမူကပိာ်လိၤဆူၣ်ဆူၣ်လီၤ. ဒီးအကဘီယူၤလၢလၢဟးဂီၤန့ၣ်န့ၣ် တမ့ၢ်လၢစးယူၤထီၣ်နီတဘ့ၣ်ဘၣ်, အအိၣ်လၢ runway လၢအလီၢ်ကျဲဒၣ်ဝဲလီၤ. ဟးဂီၤလၢကၠီ 35% န့ၣ် အဃိသတးန့ၣ်ဒီး အံရၣ်သ့ၣ်ညါဝဲဒၣ်လံ ယတၢ်အံၤညၣ်လံတကွဲးမးနီၤ. အတၢ်န့ၣ်တကွဲးမးတကးဘၣ် တဘျုးကွဲးညါနီၤ ညၣ်ဝဲဒၣ်ဒီးကဘီယူၤတမၤတၢ်ဘၣ်ဖဲန့ၣ်, ဒီးအ defense ဒီးဒီသဒၢတၢ်တန့ၢ်ဘၣ်ဖဲန့ၣ် အံၣ်စရ့လးမၤဘၣ်တပတီၢ်တပတီၢ်မ့ၢ်ဧါ, တချုးလၢအံၣ်စရ့လးကလဲၤခးတၢ်လၢကဘီယူၤဘၣ်န့ၣ် ကဘၣ်မၤပျီဆိကျဲမး ကဘၣ်ခွဲးပျီဆိကျဲန့ၣ်, ကဘၣ်ခးဟးဂီၤဆိဝဲဒၣ် မၤဟးဂီၤဆိဝဲဒၣ် radar defense လၢအသူဝဲဒၣ် S-300 လၢ Russia တၢ်ဘါဝါ အကစၢ်တၢ် defense ကျိခးတၢ်ဒီသဒၢခးပိၢ်ဖးတၢ်ဒီးမ့ၢ်နီၤ, အံၣ်စရ့လးမၤဟးဂီၤမးဒီး အံၣ်စရ့လးလဲၤခးတၢ်သံ, ပကတဲတ့ၢ်မးလၢ မူကပိာ်လိၤန့ၣ် free zone လီၤ. အဃိန့ၣ် အံၣ်စရ့လးလဲၤခးဝဲအ့စ့လီၤမ့ၢ်နီၤ လၢကဘီယူၤန့ၣ်, ဒီး drone သ့ၣ်တဖၣ်န့ၣ်, အဃိသတးဒီး ထိၣ်ထံကၠီၤထံဝဲဒၣ် block ဝဲဒီး တၢ်တကွဲးန့ၣ် ယဖးညါညါ, ယဖးညါညါဒီး တမ့ၢ်ထဲအသ့ၣ်ညါကဲဘၣ် သ့ၣ်ညါဖးယံာ်လံ, ဒီးအဝဲန့ၣ်လီၤကီဝဲဒၣ်ကဘီယူၤလၢအဂ့ၤနာ်က့ ပတဆၣ်န့ၣ်အနီၢ်ဂၤ, Iran န့ၣ် ဒ်သိးပတဲမ့ၢ်နီၤ, Iran န့ၣ် က့ၤကွၢ်က့ၤလၢ Middle East န့ၣ် တၢ်လၢပသ့ၣ်ညါန့ၣ် Iran န့ၣ် တမ့ၢ်ပှၤအဂ့ၤဘၣ်လီၤ. က့ၤကွၢ်လၢ Middle East န့ၣ် သိၣ်မှံတအိၣ်ဘၣ် လီၤတံၢ်လီၤဆဲး, အပီဒီး Russia ဒီး Russia နာ်က့မၤအီၤခိၣ်ခံခိၣ်လာ်, ဒ်သိးပတဲန့ၣ်မ့ၢ်နီၤ အသ့ၣ်ညါထီၣ်ဝဲလံခဲကဲန့ၣ် နံၣ်အံၤလါယံာ်လီၤဒွးဘၣ်လံ. အနီၢ်ကီၢ်န့ၣ် အလီၤကီကဘီယူၤလၢအဂ့ၤန့ၣ် ဖးယံာ်လံ ပှၤတဆါန့ၢ်အီၤနီတဂၤဘၣ်. အဃိန့ၣ် အတၢ်နာ်ယ့နီၤ ဘၣ်တၢ် sanction လၢအကပၤကပၤ, ဒီးအသိၣ်မှံနာ်က့န့ၣ် ပကတဲတ့ၢ်မးလၢ တကူးလးဖးဖီဒ်သိး Russia န့ၣ် အဘူးကတၢၢ် Russia န့ၣ်လီၤ. တရူးနာ်က့ အဝဲပီက့ၤဘၣ်ဆၣ်သနာ်က့ ခဲကဲအမၤဝဲဒၣ်ကလဲၣ် Iran န့ၣ် အဲၣ်ဒိးလဲၤပှ့ၤဝဲဒၣ် တရူးကဘီယူၤ F, no, no, တရူးကဘီယူၤ J-10CE, J-10CE န့ၣ် တခါဃီမဟါကအု Pakistan ခးလိာ်သး India, Pakistan သူဝဲဒၣ် တရူးကဘီယူၤ J-10 ခါန့ၣ်မ့ၢ်နီၤ လီၤကီဝဲဒၣ်တကးန့ၣ် ဘ့ၣ် 35 ဘ့ၣ်ဘၣ် မ့ၢ်ကန့ၢ်ဘၣ်ဝဲက ပကတဲန့ၣ်လိာ်သး, ဘၣ်မနုၤဃိလဲၣ်နီၤ, အဝဲ က့ၤကဒါက့ၤလၢ တဲဝဲဒၣ် 35% လၢ Iran အကဘီယူၤဟးဂီၤလၢ အံၣ်စရ့လးလဲၤခးတၢ်န့ၣ် တမ့ၢ်ကဘီယူၤလၢအသီအံၤဘၣ်, အသူဝဲတသ့လၢၤဘၣ် ကဘီယူၤတရၢန့ၣ်ဒီး ယူၤတသ့ဘၣ်, ဘၣ်မနုၤဃိလဲၣ် ကဘီယူၤတရၢန့ၣ် ကဘီယူၤဖးယံာ်လံ, ကဘီယူၤဖးယံာ်လံန့ၣ် လၢ1979 အစိၤ, 1979 ဒီးလၢအဝဲ ပကတဲလဲၣ် Ayatollah Khamenei တထီၣ်ပၢတၢ်ဘၣ်ခါလံ, ဒီးအဝဲ ကဘီယူၤတရၢန့ၣ် ကိးဝဲဒၣ်မံၤ F-14, F-4, F-5 Tiger မနုၤမတၤသ့ၣ်ညါဘၣ်, လၢညါလၢပျၢၤတရၢန့ၣ်, ဒီး သူလၢဝဲလၢၤဘၣ် ဘၣ်မနုၤဃိလဲၣ် တၢ်လၢညါဘျီန့ၣ် ကဘီယူၤန့ၣ် နဘၣ်ကွၢ်ထွဲအီၤကနၤဒီးတမူတကိးသ့ၣ်, နဘၣ် လဲၤ inspect အီၤ နဘၣ်တၢ်လိၣ်တၢ်လဲၤဖဲလဲၣ် ခဲခဲပှၤလဲၤ ဒ်သိး ယတဲတဲယသ့ၣ်နီၣ်လၢပှၤတဂၤအတဲယၤ, ပှၤတဂၤတဲယၤန့ၣ် တဲတၢ်ကစီၣ်န့ၣ်မ့ၢ်ဒၣ် ဆၢကတီၢ်ခဲခဲအံၤန့ၣ် တမ့ၢ်ဝဲဒၣ်1900 မတၤလဲၣ် တဲဝဲဒၣ် 1945 ဟါ 1975 ဟါ something ဖဲန့ၣ်မ့ၢ်နီၤ, တမ့ၢ်န့ၣ်မ့ၢ်ခဲခဲန့ၣ် 2025 တၢ်ဆၢကတီၢ်လဲၤထီၣ်လဲၤထီၣ်ဖးယံာ်လံ, နမ့ၢ်အဲၣ်ဒိးတဲတၢ်ကစီၣ်န့ၣ် နဘၣ်မၤဂ့ၤထီၣ်, တၢ်ကစီၣ်ဟဲလီၤဝဲဒၣ်24 နၣ်ရံၣ် 45 နၣ်ရံၣ်မး နတဲန့ၣ် နတၢ်ကစီၣ်န့ၣ် too late, စဲၤခံဖးဒိၣ်လံ ယဆိကမိၣ်သးဒီး ယတဲအီၤ ယကွဲးဆၢက့ၤအီၤမ့ၢ်နီၤ ယတဲအီၤလၢ မ့မ့ၢ်ဒ်န့ၣ် ယၤဒုးတလိၣ်မံလၢၤဘၣ်, ဘၣ်မနုၤဃိလဲၣ် ဖဲလၢတၢ်ကစီၣ်န့ၣ် ဟဲလီၤဒီး ပဘၣ်ဆ့ၣ်နီၤကွၢ် 24 hour ဒီး ဟဲလီၤဒီး ပဘၣ်တဲထံၣ်ဃီ ဟဲလီၤဘၣ်တဲထံၣ်ဃီ လိၣ်မံလိၣ်အီၣ်လၢၤဘၣ် ဆ့ၣ်နီၤဖဲတဲလီၤမ့ၢ်နီၤ, အပိစၢ်ကဲအံၤမ့ၢ် ဟ့ၣ်ဒၣ်ဒိ အတဲတၢ်န့ၣ် ယတူၢ်လိာ်မ့ၢ်နီၤ ဘၣ်ဆၣ်န့ၣ် ယမၤတလၢပှဲၤဘၣ်မ့ၢ်နီၤ တမ့ၢ်လၢယတတူၢ်လိာ်ဘၣ်တမ့ၢ်ဘၣ်, ယမၤတအိၣ်ထီၣ်ဘၣ် ယမၤဖဲယမၤသ့လီၤ. ဒ်န့ၣ်အသိး အဝဲ Iran အကဘီယူၤန့ၣ် လၢစိၤလၢန့ၣ်န့ၣ် ဘျီဒုဒၣ် ခဲခဲအံၤဒီး ပှၤလဲၤဖျိတဘိလံဘၣ်ဒ်သိးပတဲန့ၣ်မ့ၢ်နီၤ နကွၢ်အံၣ်စရ့လး သူအမဲရကၤတၢ်စုတၢ်ဝဲၤတရူးတၢ်ဂ့ၤတဂၤမ့ၢ်နီၤ, အဝဲန့ၣ်အက့ တၢ်ကရံၣ်ကယၤအက့အခီလၢလိၣ်ဘၣ်ဝဲန့ၣ် အက ပကတဲလဲၣ် အက upgrade က့ၤဝဲဒၣ်အတၢ်တအိၣ်လၢၤဘၣ် ကဘၣ်လဲၤပှ့ၤဖဲလဲၣ်ဒီး အတအိၣ်လၢၤဘၣ်မ့ၢ်နီၤ ပမ့ၢ်တဲန့ၣ် day early တၢ်သ့ၣ်တဖၣ်န့ၣ် အိၣ်ဒၣ်လၢ အကကဲထီၣ်က့ၤ collection ဒီး show အသးလၢ runway ကဘီယူၤပျီကဲန့ၣ်လီၤနီၤ ယူၤဝဲဒၣ်ကသ့တစဲးတမှဲၤလၢကဒုးတၢ်ပတီၢ်န့ၣ်န့ၣ် အတၢ်တန့ၢ်လၢၤဘၣ်. အဃိဒီးအကစၢ်လီၤကီစ့ၢ်ကီးဝဲဒၣ်ကဘီယူၤလၢအသီ မ့ၢ်ဘၣ်ကွၢ်လၢကဘီယူၤဘၣ်ဃးလၢတၢ်ဒုးတၢ်ယၤလၢမူကပိာ်လိၤသ့ၣ်မတၤသ့ၣ်န့ၣ် မ့ၢ် Iran ဒီး zero လီၤ zero လီၤ. အဃိသတးဒီး အပူၤကွံာ်တနံၣ်ခံနံၣ်န့ၣ် တဲဝဲဒၣ် အဃ့ပှ့ၤဝဲဒၣ် Russia အကဘီယူၤ Su-35 ကဘီယူၤခးဒၣ် Su-35 န့ၣ် ဖးဂ့ၤညါ ဒီးတလီၤကီဝဲတဘ့ၣ်ခံဘ့ၣ်ဘၣ် အလီၤကီဝဲဒၣ်တဘျုးဘ့ၣ်ညါတဲဝဲဒၣ်နီၤ သနာ်က့ Russia န့ၣ် တဘ့ၣ်မးတဆါန့ၢ်အီၤဘၣ်. Russia တဆါန့ၢ်အီၤဘၣ် Russia န့ၣ် ဆါန့ၢ်အီၤလၢကိးဝဲဒၣ်လၢ Yars 130 တၢ်လၢ 130 န့ၣ် အကဲလီၤကဘီယူၤပှၤ training ကဘီယူၤလီၤ ကဘီယူၤ ပှၤမ့ၢ်ဒုးလိသး ပှၤမ့ၢ်မၤလိသးနီၣ်လိသးကဘီယူၤကျါန့ၣ်မ့ၢ်နီၤ ပှၤသူဝဲဒၣ် 130 လၢမ့ၢ်ဝဲဒၣ် Russia တၢ်သူဝဲ အတၢ်ဟ့ၣ်လီၤတၢ်ကျါလီၤ. အဃိဒီးကဘီယူၤလၢပှၤဒုး sorry ပှၤနီၣ်လိကဘီယူၤဒီးကဘီယူၤခးတၢ်နီၢ်ကီၢ်ဒုး ကဘၣ်လီၤဆီဝဲက့ၢ်သုနီၤ အကစၢ်ဒုးလီၤကီဝဲဒၣ်လၢ အပတီၢ်လၢစု 35 သနာ်က့ Russia တမၤန့ၢ်အီၤနီတဘ့ၣ်ဘၣ်. တၢ်လၢ Russia ဟ့ၣ်အီၤသ့န့ၣ် defense S 300, defense S 400 တနီၤ, သနာ်က့ အံၣ်စရ့လးမၤဟးဂီၤတၢ်ကၠီ radar မၤတၢ်ဟးဂီၤလၢကၠီ ဒီးမ့မ့ၢ်လၢကဘီယူၤဝဲဒၣ်န့ၣ် Russia တဟ့ၣ်အီၤနီတခီဘၣ်. ပမ့ၢ်တဲပုၢ်တဂၤဝဲၢ်တဂၤ ပီလီၤသးဖးယံၤနာ်က့န့ၣ်နီၤ ဘၣ်မနုၤဃိလဲၣ် ပမ့ၢ်က့ၤကွၢ်တၢ်ခဲ complicate ဒိၣ်မး အဝဲ က့ၤကွၢ်တၢ်ဂ့ၤလၢ တချုးလၢအဝဲ အံၣ်စရ့လးခးလိာ်သးဒီး Hamas လၢ Gaza ဘၣ်န့ၣ် တၢ်ဒုးစးထီၣ်ဖဲန့ၣ်ဘၣ်န့ၣ်မ့ၢ်နီၤ တရူးန့ၣ် လဲၤန့ၢ်ဝဲဒၣ် Saudi Arabia ဒီး Iran ကတဲသကိးတၢ် အဝဲသ့ၣ်ကဖီၣ်လိာ်က့ၤစုမ့ၢ်နီၤ အဝဲသ့ၣ်န့ၣ် တဖီၣ်လိာ်စုတမၤသကိးတၢ်ဘၣ်ဖးယံာ်လံ ဒီးအဝဲပှၤကျဲၤတၢ်လၢတၢ်ဘၢၣ်စၢၤန့ၣ် တရူး အဝဲသ့ၣ်စဲးတၢ်ဒ့ဝံၤကၠီလံ အဝဲသ့ၣ်န့ၣ် ပတဲလဲၣ် ဒ့သ့ၣ်မတၤသ့ၣ်စဲးတၢ်ဃးဒီးကၠီလံလၢက အဝဲဒၣ် Iran ဒီး Saudi Arabia ကတိၤကီၢ်လိာ်သးလီၤ ကစးထီၣ်ဖီၣ်လိာ်စုကမၤသကိးတၢ်လီၤ. ဘၣ်ဆၣ်သနာ်က့န့ၣ် တၢ်ဒုးစးထီၣ်သးလၢအံၣ်စရ့လးဒီး Hamas လီၤဒီး တၢ်တကဲထီၣ်လၢနီတမံၤဘၣ်. ပြၤစုပြၤခီၣ်လၢကၠီတုၤခဲကဲတကဲထီၣ်လၢၤဘၣ်. မ့ၢ်က့ၤကွၢ်က့ၤလၢ Middle East န့ၣ် အဝဲ Iran ဒီး Saudi Arabia န့ၣ် တကဲကဲပီ ဘၣ်ဆၣ်သနာ်က့တထဲန့ၣ်ညါဘၣ်. ပြၢလီၤအသးစ့ၢ်ကီးလီၤ. Iran န့ၣ် ဒ်သိးယတဲတမူတကိးသ့ၣ် မ့တမ့ၢ်လၢတၢ်ပၢအီၤလၢ regime ဒ်သိးလၢပတဲဝဲဒၣ် အပဒိၣ်ပပှၢ်လၢအယဲတလီၢ်အခိၣ် Supreme Leader ခဲခဲဂၤအံၤ အဝဲပၢတၢ်ပၢဆူၣ်ပၢစိးတၢ်ဝဲဒၣ်ဒ်အံၤ အသိးဘၣ်န့ၣ်နီၤ အလဲၤထီၣ်လဲၤထီဖးယံာ်ညါလၢအပူၤကွံာ်န့ၣ် Iran တကနၤလီၤ. လၢကစီၤပၤပၢလဝ့အစိၤန့ၣ် လၢညါ တချုးလၢအယဲတလီၢ်ထီၣ်ဘၣ်န့ၣ် Iran ဒီးအမဲရကၤတၢ်ရ့လိာ်မုာ်လိာ်ဂ့ၤလီၤ. ဘၣ်ဃးလၢ Iran တ့ထီၣ် nuclear တၢ်ဖံးတၢ်မၤသ့ၣ်ဝဲ တၢ်ကူၣ်ဘၣ်ကူၣ်သ့အခီၣ်ထံးန့ၣ် ဟဲဝဲဒၣ်လၢအမဲရကၤလီၤ. ဖဲန့ၣ်စိၤဆၢကတီၢ်န့ၣ် မ့ၢ်ဒ်သိးခဲခဲဘၣ် ပတဲဝဲဒၣ် ဖဲန့ၣ်စိၤဆၢကတီၢ်န့ၣ် အဝဲ Iran ဒီးအမဲရကၤန့ၣ် ရ့လိာ်မုာ်လိာ်သးလီၤ. ပီလီၤသး relationship ဂ့ၤမး အဃိန့ၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လၢအဝဲဒၣ်အမဲရကၤဟ့ၣ်လီၤဘၣ်ဃးလၢတၢ်တ့ထီၣ် nuclear ကမၤ nuclear energy သ့ၣ်တဖၣ်န့ၣ်မ့ၢ်နီၤ ပတတဲဝဲဒၣ် nuclear အစုကဝဲၤဘၣ်ခဲန့ၣ် သနာ်က့လၢလီၢ်ခံနီၤ တၢ်ဒုးဝဲဒၣ်လၢ Iran ဘျီဒီးတၢ်ခဲလၢာ်န့ၣ် ဆီတလဲဝဲဒၣ် လၢ စးထီၣ်ဝဲဒၣ်ဖဲအယဲတလီၢ်ဂၤအံၤထီၣ်န့ၣ်မ့ၢ်နီၤ ကဲ Supreme Leader တဂၤန့ၣ် control ဝဲဒၣ် Iran ခဲလၢာ်ခဲဆ့န့ၣ် တၢ်ပၢတၢ်ပြးဆီတလဲလၢအသီ မၤက့ၤဝဲဒၣ်လၢတၢ် အနၢ်လဲၤလဲၤလီၤ. အဃိသတးန့ၣ်ဒီး ပတဂၤမးတရ့ကွၢ်လီၤမဲာ်ဒီး Iran လၢၤဘၣ်. Iran န့ၣ် ဆိလီၤခိၣ်ဒီးသးကမၤ nuclear သးကတ့ nuclear ဘၣ်ဆၣ်သနာ်က့လၢယါန့ၣ် ဒ်သိးပတဲမ့ၢ်နီၤ တၢ်ရဲၣ်တၢ်ကျဲၤလၢပဒိၣ်ထီၣ်ဖုဖုန့ၣ် တၢ်ဆီတလဲလဲသးတကဒါတဒါ ဘၣ်ဆၣ်တုၤလီၤလၢခဲကဲအီၤဒုန့ၣ် ပှၤတရ့အီၤဘူးဘူးတံၢ်တံၢ်ဘၣ် ပှၤရ့သ့ၣ်ပှၤကွၢ်က့ၤ ဒ်သိးပတဲန့ၣ် Russia ဒုးတၢ်ဒီး Ukraine န့ၣ် လဲၤလီၤ အခီၣ်ထံးခါလိၣ်ဘၣ်ဝဲဒၣ် Iran တၢ်မၤစၢၤန့ၣ် လဲၤဟဲက့ၤခံမးတကဒၢဒံးဘၣ် drone ပိာ်ထီၣ်ခံဘ့ၣ်လၢကယၤကယၤ လဲၤဟဲဆှၢမၤစၢၤဝဲဒၣ် Russia လဲၤခးဝဲဒၣ် Ukraine တုၤလၢတၢ်လဲၤခးဝဲဒၣ် Iran ဝံၤ ဖဲမဟါကအုတၢ်ဘီဝဲဒၣ် Iran ဝံၤန့ၣ် အ foreign minister ဒီးထီၣ်ကဘီယူၤလဲၤဝဲဒၣ်ဆူ Moscow လဲၤထံၣ်လိာ်သးဒီး Putin ဟဲက့ၤတၢ်မနုၤမးတပၣ်ဘၣ်နီၤ အဃိသတးန့ၣ် သ့ၣ်ညါဝဲဒၣ်လံ မၤလိန့ၢ်ဝဲဒၣ်တၢ်ဒီဒူၣ်ညါ ဒီးခဲခဲအံၤတရူးမး တရူးန့ၣ် အကဃ့ၢ်ပှ့ၤဝဲဒၣ်တရူးကဘီယူၤ ပကိးဝဲဒၣ် J-10CE ခဲအံၤန့ၣ် လီၤကီဝဲဒၣ် 35 ဘ့ၣ် သနာ်က့န့ၣ် တန့ၢ်ဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ် တရူးကဆါန့ၢ်အီၤဧါ တရူးတဆါန့ၢ်အီၤဘၣ် မ့ၢ်ဆါန့ၣ် ကဆါတဘ့ၣ် ဆံဆဲဘ့ၣ်ဧါ တဘ့ၣ်တခွဲးဧါ အကဒံကဒါလီၤမးနီၤ သနာ်က့အလီၤကီဝဲဒၣ် 35 ဘ့ၣ်လၢက replace ဝဲဒၣ် ဘၣ်မနုၤဃိလဲၣ် တၢ်ဆူမဲာ်ညါမးနီၤ မ့ၢ်ဒုးလီၤဘၣ်ဖုးအသးဒံးဟီဒုဒီး အဝဲဂံၢ်စၢ်ဝဲဒၣ်လၢကဘီယူၤတခီပၤမးနီၤ ဘၣ်ဃးလၢမူကပိာ်လိၤတၢ်ဒုးအဃိသတးန့ၣ်ဒီး အဝဲအံၤတခါလၢတၢ်လီၤဃိလၢကဘၣ်မၤပှဲၤဝဲဒၣ်မ့ၢ်ဧါ သနာ်က့ဒီးတၢ်ဂ့ၢ်လၢတရူးအၢၣ်လီၤလီၤတအၢၣ်လီၤလီၤ နီၢ်ကီၢ်တရူးန့ၣ် စံးဘှီယံၤတမၤ တၢ်လၢအဆါန့ၢ်န့ၣ် အဆါလီၤဒ်သိးပတဲမးနီၤ ဆါန့ၢ်နၤလီၤ နကလဲၤခးမးနကွၢ်တဘၣ်ခးဒ်သိးအမဲရကၤဘၣ် အမဲရကၤန့ၣ် ဆါန့ၢ်နၤဝံၤဒီးကွၢ်ထွဲတခံဒံး ခးဖဲအံၤတဂ့ၤ ခးဖဲန့ၣ်တဂ့ၤ သူဖဲတဂ့ၤ သူဖဲန့ၣ်တဂ့ၤနီၤ ဒ်တရူးန့ၣ် နပှ့ၤဒၣ်ဝဲန့ၣ် ကွၢ်တဘၣ်သးခးခးခး သနာ်က့တချုးလၢအဆါဝဲဘၣ်န့ၣ် ဆိကမိၣ်ဝဲက့ၤ တရူးန့ၣ် ရ့လိာ်သးဒီး အဝဲ Saudi နီၤ Saudi နာ်က့န့ၣ် တဘၣ်လိာ်သးလၢ Iran ဘၣ် မ့မ့ၢ်လၢ Saudi Arabia ဒီးတရူးန့ၣ် ဘၣ်ဃးလၢတၢ်ဆါသိဆါချါဆါမနုၤမတၤသ့ၣ်တဖၣ်န့ၣ် ဖီၣ်လိာ်စုဆါမၤထီၣ်စံးဘှီယံၤဖးယံာ်လံ အဃိဒီးမ့ၢ်မၤဝဲဒၣ်ဒ်အံၤန့ၣ် ကကဲထီၣ်စ့ၢ်ကီးဝဲဒၣ် ပတဲလဲၣ် တၢ်ဘၣ်ဂ့ၤဂူာ်လၢအဂီၢ်က့ၤ အဝဲဒၣ် Saudi ကကွၢ်ဟုၣ်အီၤက့ၤ ဒီးအဝဲမ့ၢ်ဆါန့ၢ်ဘၣ်ဖုးဝဲဒၣ် Iran ကဘီယူၤ 35 ဘ့ၣ်ညါန့ၣ် 35 ဘ့ၣ်ညါန့ၣ်န့ၣ် အဝဲကမၤဝဲတမၤဝဲဒၣ် ဘၣ်ဆိကမိၣ်ဝဲဒၣ်တဘျုးကဲးညါ ကွၢ်တကပၤဒီးလံာ်ဒီးတကိးက့ၤ ကွၢ်လံာ်ပာ်ဒီးတကိးက့ၤ ကွၢ်လံာ်ပာ်ဒီးလီၢ်ကီက့ၤ ကဘီယူၤအဝဲဒၣ် တရူးတၢ် J10 CE န့ၣ် တဘ့ၣ်န့ၣ် 40 အကကွဲၢ် 40 တုၤဝဲဒၣ်လၢ 45 ကကွဲၢ်ညါ, အယတဲတဲအံၤတၢ်ကဒုးနဲၣ်သုတၢ်ဂီၤစ့ၢ်ကီးန့ၣ် သနာ်က့ဒုး အဝဲပကတဲလဲၣ် ထံကီၢ်တဘ့ၣ်ဘ့ၣ်တ့တၢ်ဟီဒုးတဒ်သိးဘၣ်မ့ၢ်နီၤ အကံၢ်စီသ့ၣ်န့ၣ် ဖဲန့ၣ်နကွၢ်နီၤ sorry အသးနါပှၢ်န့ၣ် ကွၢ်မ့ၢ်အံၤ အတီဝဲဒၣ်မျိာ်န့ၢ်ပှဲၤဖျၢၣ်လီၤ. အဒံးဆံခါလာ်န့ၣ် လွံၢ်ဖျၢၣ်နီၤ စးထီၣ်သးလၢအဒိၣ် တၢ်ဟးကိးဝဲဒၣ်မံၤရၤမး ယကိးဘၣ်လၢၤဘၣ် မျိာ်တကလုာ်တကလုာ်န့ၣ် အိၣ်အမျိုးမျိုးဒီး မံၤသၣ်ခါတၢ်ယံၤခါတၢ်ဘူး range speed သ့ၣ်မနုၤသ့ၣ်အိၣ်လီၤဆီဒၣ်ဝဲ တပၤန့ၣ် ဒံးဆံဖါလာ်န့ၣ် လွံၢ်ဖျၢၣ် လၢပာ်လွံၢ်ဖျၢၣ်ဒီးအသးနါပှၢ်ဖါလာ်န့ၣ်တဖျၢၣ် တဖျၢၣ်မ့ၢ်နီၤ. အဃိသတးန့ၣ်ဒီး အဝဲအံၤလၢ J7 no J7 လၢ J10 လၢ Russia ဘၣ် Iran လီၢ်ကီဝဲဒၣ်တရူးကဆါန့ၢ်အီၤဧါ, တဆါန့ၢ်အီၤန့ၣ် တရူးန့ၣ်ဘၣ်ဆိကမိၣ် အဝဲဒၣ်ကွၢ်ထံဝဲဒၣ်က့ၤ ဒ်သိးတမံၤဃီဒီး Russia န့ၣ်လီၤ. Russia န့ၣ် Iran ဃ့ တဘၣ်တဲလၢဟ့ၣ်ခီလီရ့ၤနီၤ ဃ့ပှ့ၤဝဲမးတဆါန့ၢ်ဝဲဘၣ်. ဘၣ်မနုၤအဃိလဲၣ်န့ၣ် Russia န့ၣ် အဒီသကိးဒီမှံၤဒီးအံၣ်စရ့လးက့ၤ မ့ၢ်ဧါ ဒီးအံၣ်စရ့လးဟီဒီးဒုၣ်ဒါဒီး Iran က့ၤ ဒ်သိးပတဲန့ၣ် ဒီးမ့ၢ်ဆါန့ၢ်ကဒီးဝဲဒၣ် မ့ၢ်ဆါန့ၢ်ကဒီးဝဲဒၣ် Iran ဒီး အတၢ်န့ၣ်ဟီဒုး အံၣ်စရ့လးအဂီၢ်နာ်က့န့ၣ် ကဘၣ်ဆိကမိၣ်ဝဲက့ၤ အဝဲအံၤလၢပှၤတဲဝဲဒၣ် နမ့ၢ်ပီဒီးပှၤကိးဂၤဒဲး တၢ်ကဲဘျီန့ၣ်လီၤဖးတြၢ်ယံၤနီၤ. အဃိန့ၣ်ဒီး ကမၤစၢၤဒီး မၤစၢၤတသ့သ့, အဲၣ်ဒိးဆါဒီးဆါတသ့သ့, ကွၢ်လ့ၣ်ဂၤဒီးတကိး ကွၢ်လ့ၣ်ဂၤတကိး လ့ၣ်ဂၤနၤလ့ၣ်ဂၤနၤ, ဘၣ်ဆၣ်သနာ်က့လၢအကတၢၢ်န့ၣ်ကွၢ် Iran န့ၣ် ဘၣ်တၢ်ပာ်တ့ၢ်ကွံာ်အီၤလီၤမ့ၢ်နီၤ, ဘၣ်တၢ်ပာ်တ့ၢ်ကွံာ်အီၤလၢအထံအကီၢ်လၢအိၣ် ပှၤတရံးအီၤလၢအသိၣ်မှံၤသ့ၣ်တဖၣ်န့ၣ်လၢတအဲၣ်ဒိး support အါဘၣ် တၢ်အဝဲနၢ်ဖံယ့ဒ်သိးတဲမ့ၢ်နီၤ, နဖံနၢ်ဖံစ့ၢ်ကီး အိၣ်မူတလီၤဂာ်ပှၤအိၣ်မူဘၣ်ဒ်သိးပတဲမ့ၢ်နီၤ, ဒီးအဂၤတမံၤန့ၣ် အဂၤတမံၤအံၤန့ၣ် ဒ်သိးပတဲနီၤ ခီဖျိသးလၢအံၣ်စရ့လးနာ်က့န့ၣ် ပီဒီး Russia ဒီးတၢ်လၢအံၣ်စရ့လးမ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် တဘၣ်ပျဲဝဲဒၣ် အံၣ်စရ့လးဒုၣ်ဒါထံကီၢ်လၢအအိၣ်ဝးတရံးန့ၣ် အတၢ်စုကဝဲၤတဘၣ်ဂ့ၤန့ၢ်အီၤနီတဂၤဘၣ်. အဝဲန့ၣ် number one priority လီၤ. လၢအံၣ်စရ့လးမ့ၢ်ဂ့ၤ အမဲရကၤမ့ၢ်ဂ့ၤ, ဒီးခဲခဲအံၤန့ၣ် Russia မၤဂ့ၤထီၣ်ဝဲဒၣ်အတၢ်ရ့လိာ်လိာ်မုာ်လိာ်ဒီးအမဲရကၤ, အဃိန့ၣ် ဘၣ်ကွၢ်တၢ်ကပၤကပၤ, ဖဲလၢ Russia ဒုးဝဲဒၣ် Ukraine သီသီခါန့ၣ် Ukraine လီၢ်ကီဝဲဒၣ် အံၣ်စရ့လးအ defense လၢအဂ့ၤ, အံၣ်စရ့လးတဆါဘၣ်နီၤ, ဘၣ်မနုၤဃိလဲၣ် တမံၤဃီအံၤလီၤ အံၣ်စရ့လးမ့ၢ်ဆါဒီး မ့ၢ်ဂ့ၤ မ့ၢ်မၤစၢၤမ့ၢ်ဂ့ၤန့ၣ် ကဘၣ်ကွၢ်ကဒီးဝဲဒၣ် Russia မ့ၢ်က့ၤ, ဒီးဒ်န့ၣ်အသိးခဲခဲနာ်က့န့ၣ် အဝဲ Iran ကဲဝဲဒၣ် Russia, Iran ကဲဝဲဒၣ်အံၣ်စရ့လးဒုၣ်ဒါန့ၣ် လီၢ်ကီဝဲဒၣ် Russia ကဘီယူၤနာ်က့န့ၣ် ကဆါန့ၢ်ဝဲဒၣ် Iran နာ်က့န့ၣ် ဘၣ်ကွၢ်န့ၢ်ကဒီးဝဲဒၣ် အံၣ်စရ့လးအမဲာ်က့ၤ အဝဲအံၤလၢတၢ်မၤအသးလၢလီၢ်ခံကတၢၢ် Iran ဟီမး, Iran ဟီဒ်န့ၣ် Russia ဃ့အီၤ drone ဟ့ၣ်လီၤ, Russia ဃ့လီၤမျိာ်ဟ့ၣ်လီၤ, ဒီးတုၤလၢ Russia အဝဲတုၤလၢအလိၣ်ဘၣ် Russia လီၤဒီး Russia မၤလၢပျၢၤဘၣ်, အဝဲအံၤလီၤ တၢ်ပိာ်မုၣ်ပိာ်တကိးအစုအဘျီန့ၣ် ဒ်အံၤလီၤ ပှၤကကွၢ်တၢ်လၢပှၤကစၢ်တၢ်ဘၣ်ဘျုးန့ၣ် လၢတၢ်မဲာ်ညါမဲာ်ညါလီၤ. ဒီးဒ်လဲၣ်ဂ့ၤဒ်လဲၣ်ခဲခဲန့ၣ် ခီဖျိလၢ Iran န့ၣ် လီၢ်ကီဝဲဒၣ် ကဘီယူၤအစှၤတၢ် 35 ဘ့ၣ်လၢ J10CE တရူးအတၢ်န့ၣ် ပဘၣ်အိၣ်ခိးကွၢ်မ့ၢ်တရူးကဆါတဆါန့ၣ်လီၤ. ဒီးအနီၢ်ကစၢ်ဒၣ်ဝဲကမၤလၢမၤပှဲၤဝဲဒၣ်တၢ်လီၤဖျဲၣ်လီၤဟိ လၢတၢ်ဆူဝဲဒၣ်လၢကဘီယူၤလၢဟးဂီၤမ့ၢ်ဂ့ၤ, ဒီးဆူမဲာ်ညါမ့ၢ်ဂ့ၤလၢက မ့ၢ်ဘၣ်ဒုးတၢ်ဒုၣ်ဒါမ့ၢ်နီၤ လၢအမူကပိာ်လိၤနာ်က့ အဂံၢ်အဘါကအိၣ်က့ မ့တမ့ၢ်ဒၣ်လူၤပာ်ဒီး နတနၢ်ဟူလၢကဘီယူၤယူၤနီတဘ့ၣ်နီၤ ကဘီယူၤလၢတၢ်ခးအကျါဒၣ် အိၣ်လီၤလၢဟီၣ်ခိၣ်လိၤဒီးပှၤခးဟးဂီၤလီၤမ့ၢ်နီၤ အဝဲန့ၣ်တခါ ဘျီန့ၣ် ကဲယကတဲတၢ်ပိာ်ထွဲအဂ့ၢ်တစဲးဖိလၢ sorry ယတဒုးနဲၣ်တၢ်ဂီၤမူလၢၤဘၣ် ယကတဲလီၤမ့ၢ်နီၤ ယကတဲတၢ်ပိာ်ထွဲလၢ Gaza တၢ်ဒုးတစဲးဖိနီၤ Gaza န့ၣ် တၢ်ဒုးဆူၣ်မးတမူတကိးသ့ၣ်နီၤ ဆူၣ်ကိးမုၢ်နံၤလီၤ. အဘူးကတၢၢ်တနံၤညါအံၤ လၢလါယူၤသီ 30 လၢအဝဲသ့ၣ်လိာ်ခၢၣ်ထးယူၤသီ 30 န့ၣ် အံၣ်စရ့လး IDF သုးမၤသံကဒီးဝဲဒၣ် Hamas အခိၣ်အသီတဂၤန့ၣ်လီၤ. အိၣ်ဒီးအဂီၤနီၤ ထဲကၠီအဂီၤလၢၤဘၣ် ထဲကၠီနာ်က့ပသ့ၣ်ညါဘၣ် ဒ်သိးပတဲန့ၣ် အခိၣ်တဂၤဟီန့ၣ် အကဲဝဲဒၣ်ပှၤအခိၣ်ဒိၣ်ဖးဒိၣ်တဂၤညါလၢ အတ့ထီၣ်ဝဲဒၣ် Hamas အခီၣ်ထံး ပှၤမၤထံရူၢ်ကီၢ်သဲး လၢအဝဲဒုးအိၣ်ကိးထီၣ်ဝဲဒၣ် Hamas အတၢ်ကရၢကရိအခီၣ်ထံးန့ၣ် အဝဲတဂၤမ့ၢ်ပှၤလၢအတ့ထီၣ်ဝဲဒၣ်မ့ၢ်နီၤ. ဒီးခဲခဲဒ်သိးပတဲန့ၣ်နီၤ အံၣ်စရ့လးဝဲဒၣ်ဘၣ်လူၤမၤသံဆိဝဲဒၣ် ပှၤလၢအရ့ဒိၣ်ရ့ဒိၣ်အဂ့ၢ်ခိၣ်သ့ၣ်သ့ၣ်တဖၣ်န့ၣ်ဒီး မၤမၤမၤတဲဝဲဒၣ် ဘူးကလၢာ်လံနီၤ ဘူးကကၠီလံတဲဝဲ ဒီးတၢ်ဘူးကၠီန့ၣ် နၢ်ဟူလၢအပူၤကွံာ်တဘျုးလါလံ ဘၣ်ဝဲဒၣ်ဘူးကၠီလံဒီး ခဲခဲန့ၣ် အဃိသတးဒီး ဆၢကတီၢ် ပှၤတရၢအံၤမ့ၢ်လၢာ်ကၠီလံဘျီန့ၣ်ဒီး ဆၢကတီၢ်ဘၣ်န့ၣ်လၢပကဘၣ်ဟဲက့ၤကၠီက့ၤ hostage သ့ၣ်တဖၣ်န့ၣ်လီၤ. အဝဲဟီဒုဒီးလၢပနၢ်ဟူဘၣ်ဝဲဒၣ်တဲဝဲဒၣ်ထီဘိ ဒီးလၢအဟီဒုဒီး တမျိုး သနာ်က့လၢပှၤအကျဲၤဝဲဒၣ် ceasefire ခဲခဲအံၤန့ၣ်က့န့ၣ် အမဲရကၤန့ၣ် offer လီၤဒီးဝဲဒၣ် တၢ်ပတုာ်တၢ်ခးအသီ 60 ပှၤကျဲၤလၢလီၤမးဒီး ပှၤကျဲကယီကယီ ဘၣ်ဆၣ်သနာ်က့ ကဲထီၣ်ထီၣ်ကဲထီၣ်ထီၣ်ဒ်သိးပတဲန့ၣ် ကျဲၤတခီခီဒုးခီခီ ဒီးလၢအဒုးတရၢန့ၣ်ဟီဒ်န့ၣ် လဲၤဝဲဒၣ်တၢ်ဖံးတၢ်မၤ ခးသံဝဲဒၣ်ဖးအါလံ ဒီးတဲဝဲဒၣ်လၢ ကဟဲက့ၤမၤစၢၤက့ၤဝဲဒၣ် hostage လၢတၢ်ဖီၣ်တ့ၢ်ဃာ်သ့ၣ်တဖၣ်န့ၣ်နီၤ တဲဝဲဒၣ်ဒ်န့ၣ်မ့ၢ်နီၤ ဘၣ်ဒီး ဒ်သိးပတဲန့ၣ် ပှၤအံၣ်စရ့လးဖိ ပှၤ Jew ဖိလၢအိၣ်ခိးကွၢ်လၢ်က့ၤဝဲဒၣ် hostage လၢအအိၣ်ကတးထီသ့ၣ်တဖၣ်န့ၣ် ကဟဲက့ၤလၢအသံ ကဟဲက့ၤလၢအမူအမ့ၢ်ဂ့ၤန့ၣ်ဒီး အိၣ်ခိးမုၢ်လၢ်ကွၢ်ဝဲဒၣ်လၢပှၤကမၤထူၣ်ဖျဲးဝဲဒၣ်ပှၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. အဝဲအံၤလၢတၢ်ဒုးတဝံၤတဘၣ် ဆဲးလဲၤအသး ဒီးသံကိးမုၢ်နံၤလီၤ. စးထီၣ်လၢမုၢ်အိၣ်ဘှံး ဒီးတနံၤညါမုၢ်ဟါထီၣ်န့ၣ် သံဝဲဒၣ် 86 ဂၤ လၢ Gaza ပူၤကမျၢၢ်ဖိ လၢတၢ်ဒုးလိာ်သးတၢ်ခးလိာ်သးဖဲန့ၣ်ဒီး ဘၣ်ဒိဘၣ်ထံးစ့ၢ်ကီးတဘျုးကယၤ မ့ၢ်ဘၣ်တဲန့ၣ် အသံအါထီၣ်လီၤ တမ့ၢ်အသံစှၤလီၤနီတနံၤဘၣ် အသံပိာ်မးလီၤ. ကိးမုၢ်နံၤန့ၣ် အသံလီၤ လၢ Gaza ပူၤလၢအံၣ်စရ့လးဒီး Hamas ခးလိာ်သးန့ၣ် ကမျၢၢ်ဖိန့ၣ်သံပိာ်မးလီၤ. သနာ်က့အိၣ်ဒၣ်နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် တဘျီဒီး 20 ဘျဲၣ် တဘျီ 10 ဘျဲၣ် တဘျီ 60 depend လၢတၢ်ဒုးဆူၣ်တၢ်ဒုးကၢ်ဖီခိၣ် အဝဲန့ၣ်လၢ Gaza ပူၤ ဒီးအခါတမံၤပိာ်ထွဲထီၣ်ခံလၢ အဲကလံးနီၤ, အဲကလံးန့ၣ် ခဲခဲအံၤန့ၣ် အဝဲသ့ၣ် လၢအပူၤကွံာ်န့ၣ် အဲကလံး France Canada အဝဲသ့ၣ်တဲသကိးဝဲဒၣ်လၢက ban ဝဲဒၣ် က ban ဝဲဒၣ်အံၣ်စရ့လးနီၤ, က ban အံၣ်စရ့လးစံးတၢ်န့ၣ် တဆါန့ၢ်ဝဲဒၣ်အံၣ်စရ့လးအတၢ်စုတၢ်ဝဲၤအက့အခီဒ်သိးလၢကဘီယူၤ 38 မ့ၢ် F-38 န့ၣ်န့ၣ်, ဒီးလၢလီၢ်ခံကတၢၢ်ဒီး အဝဲသ့ၣ်တီၣ်ထီၣ်တီၣ်ထီၣ်ဝဲဒၣ်အဲကလံးန့ၣ် တဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ် အဝဲသ့ၣ် တဲဝဲဒၣ်လၢ approve ဝဲဒၣ်လၢကစဲးဆါန့ၢ်ဝဲဒၣ်အံၣ်စရ့လး ကဘီယူၤ F-38 အက့အခီလၢအလိၣ်ဘၣ်ဝဲဒၣ်န့ၣ်လီၤ. ဒ်သိးပတဲန့ၣ် တၢ်လၢကဘီယူၤန့ၣ် နပှ့ၤပှ့ၤ တမ့ၢ်သိးနပှ့ၤခီၣ်ဖံးဝံၤ တမ့ၢ်ဘၣ်, ခီၣ်ဖံးန့ၣ် နသ့ဃၢၤဘၣ်တဘျီတခီၣ်ဒီး တၢ်လၢကဘီယူၤန့ၣ် နဘၣ်ကွၢ်ထွဲအီၤ, နဘၣ် inspect အီၤ, နဘၣ်အၢမနုၤမတၤအံၤမ့ၢ် engine ဝဲသိးနီၤ, engine န့ၣ် ယကဘၣ်အိၣ်လၢအခီၣ်ထံးစပယ်ဆၢလီၤ. အဃိသတးဒီး အမျိုးရၤမးလၢဖဲလဲၣ်တခါဘၣ်တ့ၢ်လီၤဖဲတခါ, အဝဲန့ၣ်န့ၣ် အက့အခီနကလိၣ်ဘၣ်မးမးလီၤ. အဃိဒီးအက့အခီမ့ၢ်တဟဲဘၣ်န့ၣ် ဒ်သိးပတဲမ့ၢ်က Iran န့ၣ်မ့ၢ်ဧါ, လီၢ်လံၤတလၢလၢမတၤဒုးကၠိလၢညါ 1979 ဘျီဒၣ်အက့အခီနၤဃုတဘၣ်လၢၤဘၣ်. အဃိန့ၣ် နီတသ့လၢၤဘၣ် အိၣ်ဖဲကျဲမုၢ်ခိၣ်ဘ့ၣ်ဘ့ၣ်ဒီးပှၤလဲၤခးဒၣ်ဝံၤဝဲန့ၣ်, ဒ်န့ၣ်အသိးလီၤ. အဃိသတးဒီးခဲခဲအံၤဒီး မ့ၢ်တဲအီၤဒုဒီး ကမ့ၢ်တၢ်လၢအဂ့ၤလီၤမ့ၢ်နီၤ, အံၣ်စရ့လးန့ၣ် တဲဝဲဒၣ်တၢ်တ ban ဝဲဒၣ်လၢ တၢ်ကဟ့ၣ်ဝဲဒၣ်ကဘီယူၤ F-38 အက့အခီဘၣ်နီၤ, အဲကလံးကဆဲးဆါန့ၢ်အီၤ ကဆဲးဟ့ၣ်အီၤဝဲဒၣ်န့ၣ်လီၤ. ပမ့ၢ်တဲက့ဒီး ကဘီယူၤ F-38 ဒီးအမဲရကၤတၢ် ဘၣ်လီၤလၢအဲကလံး, ဒ်သိးပတဲန့ၣ် တမူတကိးသ့ၣ် တၢ်လၢကဘီယူၤမ့ၢ်ဂ့ၤ မတၤဒုမ့ၢ်ဂ့ၤ ထံကီၢ်တဘ့ၣ်ဘ့ၣ်လၢတ့ထီၣ်တၢ်စုကဝဲၤန့ၣ် အဝဲ အတၢ်က့အခီကရံၣ်ယဲၢ်န့ၣ် တဟဲဖဲအကစၢ်ကီၢ်ပူၤခဲလၢာ်ဘၣ်. ဟံးဝဲဒၣ်လၢ Germany တနီၤ လၢအဲကလံးတနီၤ လၢမနုၤမတၤ ပာ်ဖှိၣ်သးတကဲထီၣ်နီၤ, ဒီးတၢ်လၢတရူးန့ၣ် ပှၤဟးဆှဲးအီၤတပူၤဘၣ်, ပှၤကတ့ဝဲဒၣ် အဘူးကတၢၢ်ခဲခဲအံၤနီၤ, အမဲရကၤမၤဝဲဒၣ် ယကွၢ်ဝဲဒၣ် trade အဝဲဒၣ်တၢ်ဒုးတၢ်ယၤ စံးဝါယဲ တၢ်ဒုးတၢ်ယၤ တၢ်ကစီၣ် ယကွၢ်တဘျုးသီလံ ယတဟဲတဲဘၣ်, ယဒွးလၢတမ့ၢ်လၢအလီၤစ့ၣ်မူစါဒိၣ်မးလၢစံးဝါယဲလီၤဘှံးသံလီၤ. အဝဲန့ၣ်န့ၣ် ယတဲဘၣ်န့ၣ်တီၤလၢယကတဲစဲးဖိမ့ၢ်နီၤ, ပှၤလၢမ့ၢ်ဘၣ်သးကနၣ် အပူၤကွံာ်ခံသီ ဘၣ်မနုၤဃိလဲၣ် လၢ Geneva Switzerland တၢ်အိၣ်ဖှိၣ်ခံဘျီလၢတရူးဒီးအမဲရကၤ ခၢၣ်စးထံၣ်လိာ်သး စးထီၣ်ဝဲဒၣ်ဖဲ Donald Trump ထီၣ်ဒီး ကြေညာလီၤဝဲဒၣ်စံးဘှီယဲတၢ်ဒုးတၢ်ခိတၢ်သွဲတၢ်ဒုးတရူးလီၢ်ခံန့ၣ် တရူးန့ၣ် အိၣ်ဃိဒိဃဲၤလီၤနီၤ, တရူးတမၤဟူးသးဘၣ်. Donald Trump အိၣ်ခိးဝဲဒၣ်လၢတရူးကဆဲးအဖိ တရူးကဟဲက့ၤ ဆီၣ်ကလဲၤအီၣ်က့ၤအီၤ ဟဲက့ၤ ဖူလဲၤက့ၤအသး ဘၣ်ဆၣ်န့ၣ်တရူးတမၤဘၣ်. ဒီးလၢလီၢ်ခံကတၢၢ်န့ၣ် အဝဲလဲၤလူၤကတိၤတၢ်ဒီး အဝဲဒၣ်အမဲရကၤနီၤ လဲၤလူၤကတိၤတၢ် သ့ၣ်ညါဝဲဒၣ်လၢတရူးန့ၣ် ကဟဲတၢ်အိၣ်ဖှိၣ်ဖဲ Geneva လၢအကဲဝဲဒၣ် Switzerland အဝ့ၢ်ခိၣ်န့ၣ် လဲၤဖဲန့ၣ်ဒီးတိခိၣ်သးတဲဝဲဒၣ်ဝီ ဒီးဖျါသးဟဲထီၣ်လၢ positive စဲးဖိသ့ၣ်လၢတကဲထီၣ်ဘၣ်နီၤ, ဖဲဖဲန့ၣ် တဝီန့ၣ်တဲကမၤစှၤလီၤဝဲဒၣ် တၢ်ခိတၢ်သွဲ အမျးကယၤလၢခံခီကီၢ်ခံဘ့ၣ်လၢ Russia, sorry, တရူးဒီးအမဲရကၤ ဒီးထံၣ်ဝဲဒၣ်အပူၤကွံာ်သၢသီ လၢ သၢသီမ့ၢ်လွံၢ်သီလဲၣ် ဖဲဖဲန့ၣ် အသီတဘျီ တၢ်လီၢ်ဖဲဖဲန့ၣ်လီၤ, တလိၣ်လီၤဖဲလၢ Switzerland န့ၣ်လီၤ. ဒီးအဝဲ တဲဝဲဒၣ်ဖျါသးလၢတဲဝဲဒၣ် နၢ်ပၢၢ်လိာ်သးအါထီၣ်တကဲး, ဘၣ်ဆၣ်ထဲန့ၣ်ယၤဘၣ်မနုၤအဃိလဲၣ် တဘျီကီးသ့ၣ်ခဲအံၤ အမဲရကၤန့ၣ် လိၣ်ဘၣ်ဝဲဒၣ် rare earth နီၤ, rare earth နွံကလုာ်ဃိးကလုာ်လၢတရူးပတုာ်ဆှၢန့ၢ်အီၤန့ၣ် မ့ၢ်တၢ်လၢအရ့ဒိၣ်မးလၢအမဲရကၤလိၣ်ဘၣ်ဝဲဒၣ်န့ၣ်လီၤ. လၢတၢ်ဂ့ၢ်ကၠိအဃိန့ၣ်ဒီး တကပၤဃီန့ၣ် အလိၣ်ဘၣ်ဝဲက့ၤ, တကပၤဃီဒီး အဲၣ်ဒိးမၤနၢၤအီၣ်ဝဲဒၣ်တရူးက့ၤ, တကပၤဃီဒီးမၤနၢၤအီၣ်က့ၤဒီး လိၣ်ဘၣ်ကဒီးဝဲဒၣ်တရူးအ rare earth element သ့ၣ်တဖၣ်န့ၣ်က့ၤ, ဘၣ်မနုၤအဃိလဲၣ်နီၤ, တၢ်နွံကလုာ်ဃိးကလုာ်ကျါန့ၣ် တနီၤန့ၣ် အမဲရကၤတၢ်အိၣ်, ဘၣ်ဆၣ်န့ၣ်တအါဘၣ်, တနီၤအကျါန့ၣ် အမဲရကၤတၢ်အိၣ်ဘၣ်. သုမ့ၢ်သ့ၣ်နီၣ်က့ၤလၢပတဲသးလၢအပူၤကွံာ်လၢစးထီၣ်သးခီၣ်ထံး အ့ၣ်လိာ်သး တရူးလၢ ကြေညာလီၤဝဲဒၣ် စံးဝဲတၢ်ဒုးဘျီဒီး ဘၣ်ဃးလၢကပတုာ်ဆှၢန့ၢ်ဝဲဒၣ် မနုၤမတၤပၢၢ်တုၤလၢတိၢ်ထးသ့ၣ်တဖၣ်န့ၣ်, အဃိန့ၣ်ဒီး Donald Trump တဲဝဲဒၣ် rare earth ပတၢ်အိၣ်ဒီဒူၣ် အမဲရကၤကီၢ်ပူၤန့ၣ် လဲၤလီၤခူၣ်လၢပီၣ်လဲၣ်ဖးလာ်န့ၣ် နကခူၣ်ခဲခဲန့ၢ်ခဲအံၤ တမ့ၢ်တမ့ၢ်သးနလဲၤဝဲၤအီၣ်ညၣ်ဘၣ်, ညၣ်ဘၣ်နလဲၤဝဲၤအီၣ်ဘျီခီဘၣ်နတတိၤနီတဘ့ၣ်ဘၣ်နအိၣ်က့ၤ, အဃိဒီးကလဲၤခူၣ်ဝဲဒၣ်တပီၢ်လၢခါလၢနကလဲၤစိာ်ထီၣ်ဝဲဒၣ်ဒီးကပှဲၤကဖီထီၣ်န့ၣ် တမ့ၢ်တၢ်လၢအညီလၢနတဲဘၣ်မး, မ့ၢ်သ့ကဲထီၣ်သးဒ်ကသ့မး ဘၣ်ဆၣ်သနာ်က့ ကထ့တၢ်ဆၢကတီၢ်လၢအနံၣ်လၢဆံဆံညါ တမ့ၢ်လၢနမၤက့ၤကဲထီၣ်ခဲအံၤဘၣ်မးနီၤ, တဲဝဲဒၣ်ဒ်ဒ်န့ၣ် ဒီးလၢလီၢ်ခံကတၢၢ်န့ၣ် finally နီၤ အဝဲဒၣ် ခဲခဲန့ၣ် Donald Trump န့ၣ် အဝဲမ့ၢ်တဲတၢ်န့ၣ် ပလီၢ်သးဖးဒိၣ်ညါ, အဝဲဘၣ်မနုၤဃိလဲၣ် တၢ်အတဲတၢ် ဖဲအဘၣ်သးတဲန့ၣ် တဘျုးဘျီလၢ post လီၤဝဲဒီးတရူးန့ၣ် ဟ့ၣ်အဝၤန့ၣ်တဘျုးဘျီညါမးနီၤ, နတဲတၢ်န့ၣ် တဲလီၤယီၢ်ပာ်ကဲ တဲပျံၤတဲဖုး တဲပိၢ်တၢ်တဂ့ၤမးနီၤ, တဲဒ်သိးလၢနကၠီၤညါဒီး အဝဲန့ၣ်ပကၠီၤညါကသ့ အဝဲဒၣ် နၢၤလဲၣ်လဲၣ်ဂ့ၤလဲၣ်လဲၣ် အဝဲတၢ်တမ့ၢ်တုၤလၢမ့ၢ်တုၤလၢ အဝဲတဲလၢအပိၢ်ကဲန့ၣ်စါမးနီၤ, အဃိဒီးတရူးတဲပလီၢ်တဘျီဃီန့ၣ် တဘျီညါအံၤ ပှၤမ့ၢ်သံကွၢ်အီၤလၢတၢ်ကစီၣ်တနံၤနာ်က့န့ၣ် အဝဲတဲဝဲ ဖဲဘၣ်ဖဲဘၣ်လီၤ တတဲဝဲအါအါပိၢ်ပိၢ်လၢၤဘၣ်မးနီၤ ဘၣ်ဃးလၢတရူးဒီး အီၤ trade အတၢ်ဂ့ၢ်န့ၣ်မးနီၤ စံးဘှါယ့ တၢ်ဒုးအတၢ်ဂ့ၢ်န့ၣ် ဒီးခဲခဲန့ၣ် တဲဝဲဒၣ်လၢကတဲသကိးတၢ်ဘူးထီၣ်အါထီၣ်ဝဲဒၣ် လၢခဲခဲန့ၣ် လိၣ်ဘၣ်ဝဲဒၣ်လၢတရူးန့ၣ် ကဆှၢန့ၢ်က့ၤ rare earth လၢအလိၣ်ဘၣ်ဝဲဒၣ်သ့ၣ်တဖၣ်န့ၣ် လၢကတ့ထီၣ်ဝဲဒၣ် ဘၣ်မနုၤဃိလဲၣ် အမဲရကၤကတ့ထီၣ်ဝဲဒၣ်ကဘီယူၤမ့ၢ်ဂ့ၤ ခဲခဲမ့ၢ်အကိးဝဲဒၣ် Golden Dome မး ဒီးတၢ်ဖိတၢ်လံၤ technology လဲၤထီၣ် satellite လဲၤထီၣ်ဝဲဒၣ်လၢမူကပိာ်လိသ့ၣ်တဖၣ်နာ်က့န့ၣ် နကလိၣ်ဘၣ်တၢ်သ့ၣ်တဖၣ်အံၤလီၤနီၤ ပတုၤလၢဆ့ပာ်မ့ၢ် battery ယၤမ့ၢ်မနုၤမတၤခဲလၢာ်ခဲဆ့န့ၣ် လိၣ်ဘၣ်ဝဲဒၣ်တရူး rare earth သ့ၣ်တဖၣ်အံၤလၢ အမဲရကၤတၢ်တအိၣ်ဘၣ်တနီၤ ဒီးလၢအအိၣ်တနီၤန့ၣ် တလၢပှဲၤ တအါဘၣ်န့ၣ်လီၤ. အဝဲအံၤ တမူတကိးသ့ၣ် နမ့ၢ်ပှၤလၢအ follow ဝဲဒၣ်တၢ်ကစီၣ်သ့ၣ်တဖၣ်ဒီးကနၣ်လီၤ ပှၤမ့ၢ်တ follow ဘၣ်ဒီးတသ့ၣ်ညါဘၣ်မးနီၤ တသ့ၣ်ညါဘၣ် ဒီးယၤနာ်က့ ယတဟဲတဲယၤ ယဆိကမိၣ်သးလၢတလီၤစဲဝံၤစါဘၣ်ယၤဒိၣ်ဒိၣ်က့ဘၣ် ဒီးယတဲအါဝဲဒၣ်လၢတၢ်ဒုးတၢ်ယၤအဂ့ၢ်အဃိသတးန့ၣ်ဒီး ယတဲဘၣ်န့ၣ်အတီၤဟီဒီးယတဲလိာ်သးမးနီၤ အဃိသတးန့ၣ်ဒီးလၢအံၤ F-35 လၢအက့အခီလၢအလိၣ်ဝဲဒၣ်တၢ်ကရံၣ်ယၤလၢ အဝဲသ့ၣ်အဲကလံးကစဲးဆါန့ၢ်ဝဲဒၣ်အံၣ်စရ့လးန့ၣ် မ့ၢ်တၢ်ဒ်န့ၣ်လီၤ. ဒ်သိးပတဲန့ၣ် တၢ်ကရံၣ်ယၤကဘီယူၤတဘ့ၣ်န့ၣ် ဟဲဝဲလီၤဆီဝဲဒၣ်လၢကီၢ်တဘျုးဘ့ၣ် လၢလိၣ်ဘၣ်ဝဲဒၣ်လၢကဒုးကဲထီၣ်ဝဲဒၣ်ကဘီယူၤတဘ့ၣ် တၢ်တခါန့ၣ်လီၤ. အဝဲန့ၣ် တဲဘၣ်လိာ်သးတမူတကိးသ့ၣ်နီၤ တၢ်ကစီၣ်တၢ်ပိာ်ထွဲလၢခံဘိတဘိအံၤန့ၣ်လီၤ. Iran ဒုး တၢ်အိၣ်သးဒုး ဒွးဘၣ်လီၤမးနီၤ အကစၢ်န့ၣ်သ့ၣ်ညါလီၤသး သနာ်က့ဒီး ဃ့ပှ့ၤပှၤကဘီယူၤဒီး ပှၤတဆါန့ၢ်အီၤနီတဂၤ တၢ်န့ၣ်နးက့ၤ မ့ၢ်မတၤကဆါန့ၢ်အီၤလဲၣ် ပကကွၢ်စါကွၢ်တဘျီမးနီၤ ပကတဲဘၣ်စဲးပှဲၤ ပကထံၣ်လိာ်ကသးလၢ မ့ၢ် tomorrow လီၤအသးနီၤ မုၢ်ဟါလံဒီး ထံၣ်လိာ်သးလၢခဲမုၢ်ဆ့ၣ်မးနီၤ တၢ်ဘျုး.